ဂီၤနံၤဟါလီၤဂ့ၤ တံၤသကိးဖိကိးဂၤဒဲး, ယအဲၣ်ဒိးတဲဒၣ်ကဲနၤတဟါညါန့ၣ်, တၢ်ဒ်ယတဲဒ်တမ့ၢ်တၢ်ကစီၣ်ဘၣ်အီၤ, ကျိာ်ဝဲလၢမဲာ်ထံကလၤဒီး ခဲကပှၤကညီကမၣ်ဝဲဒီး ကျိာ်မဲာ်ထံကလၤပူၤလီၤဝဲလဲၣ်, အကဲဝဲ ယထံၣ်ဘၣ်လၢပှၤပာ်လီၤလၢ Facebook န့ၣ်, စိလ့အူကထိမး, စိလ့အူကထိဒ် မ့ၢ်ယၤတဂၤဒ်ယတၢ်ဆိကမိၣ်န့ၣ် မ့ၢ်တကမၣ်ဘၣ်န့ၣ်, ဘၣ်မနုၤစိလ့အူန့ၣ်, ယဲလၢညါယကွၢ်တၢ်ထိဆူၣ်ကၢဒီး တၢ်ထိတၢ်ရံန့ၣ် ဝါသနာဂ့ၤကၢဒီးလၢညါ, ယထံၣ်လၢအပူၤကွံာ်န့ၣ် အဝဲဒၣ် စိလ့အူန့ၣ် ကအိၣ်နံၣ် 10 ဘျဲၣ်လၢ လၢထိထိထိ 10 ဘျဲၣ် 15 16 17 ထဲန့ၣ်လီၤ ယတၢ်ဆိကမိၣ်ကမၣ်န့ၣ်, စိလ့အူစးထီၣ်ထိန့ၣ် အထိလၢတုၤမစီၣ်န့ၣ်န့ၣ်, ယပှၤတဂၤန့ၣ် ကးလၢအထီၣ်ထိန့ၣ် ထံၣ်ယဃၣ်အဃၣ်နီတဘျီဘၣ်ဒီး ယတထံၣ်လၢအသံတယိာ်နီတဘျီဘၣ်, လၢကဒီကမူၤမတၤတအိၣ်ဘၣ်, အဝဲ ယဒွး ယကွၢ်ခဲခဲန့ၣ် အဝဲဒၣ်အတၢ်ထိလၢအပူၤကွံာ်မ့ၢ်တမံၤခဲ, အတၢ်ထိလၢအပူၤကွံာ်န့ၣ် အလဲၤခီဖျိဝဲန့ၣ် တုၤမစီၣ် လၢတုၤမစီၣ်ကတ့ဒီး အဝဲ ထူထူ ထူထူလၢအဝဲပယီၤမၤသံဝံၤန့ၣ် တထဲပှၤဖးဒိၣ်ဖးထီလီၤဝံၤတ့ဒီး အဝဲကဲဝဲ ယဆိကမိၣ်လိဆီန့ၣ် ထိနီတဘျီဘၣ်, တုၤမစီၣ် ထူထူ အိၣ်တ့ၢ်ဒီးကၠီၣ်ကမါ အိၣ်တ့ၢ်အဝဲ ထိထိမ့ၢ် နထိပှၤလၢအထိဝဲတ့ၢ်တဖၣ်န့ၣ် ယထံၣ်အထိဒီ စိလ့အူနီတဂၤဘၣ် ယတထံၣ်စိလ့ဃၣ်နီတဘျီဘၣ်, အိၣ်ဒၣ်သယံၤ မ့မ့ၢ်အထံၣ်ဆူၣ်န့ၣ်သယံၤလဲၣ်, ဒီးတကးဘၣ်အဝဲဒၣ်ထိကဒါက့ၤဒီးအဝဲပယီၤဖိတဂၤ ဘိၣ်နီၣ်တပျံၤယဲၢ်, နမ့ၢ်ဘၣ်ကွၢ်လၢကံလိန့ၣ်, လၢအဝဲဒၣ်မ့ၢ်တဟိၣ်သွံၣ်လဲၣ်န့ၣ် အဝဲန့ၣ် အဝဲသံအါဃိန့ၣ် အဝဲ ကွၢ်မ့ၢ်ပတုာ်လဲၣ်, လၢခံအဝဲဒၣ်ထိပယီၤဖိဝဲန့ၣ်ဒီး ဒီးထိ ပာ်ဝံ ပာ်ဝံယိၤနၢ်ပီၣ် ဘၣ်ဃးလၢတၢ်တဆိလ့အူအခါန့ၣ်, တၢ်လီၤဆီဝဲယဲန့ၣ် ပှၤန့ၣ်ထိန့ၣ်ယတထံၣ် ပှၤထိဒီနီတဘျီဘၣ်, ဒီးအစုခိၣ်ဝဲန့ၣ် နကွၢ်န့ၣ်လီၤ, အစုခိၣ်ဝဲန့ၣ် နကွၢ်လဲၤကၠီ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 ၤ, ယအါတက့ၢ်မ့ၢ်ထံၣ်ဘၣ်ပှၤကညီန့ၣ် ပှၤကညီဒီလီၤအဃိန့ၣ် မ့မ့ၢ်ယၤဒ်သ့ၣ်ညါဝဲဒၣ်တမ့ၢ်လၢ ယကဲပှၤကညီဒီးယအိၣ်ဃူပှၤကညီတမ့ၢ်ဘၣ်မး, ယကအိၣ်ဃူပှၤကညီတမ့ၢ်ဘၣ်, ယဆိကမိၣ် ယတၢ်ဆိကမိၣ်မ့ၢ်တကမၣ်ဘၣ်န့ၣ်, ဒ်တၢ်ယိၤဝဲန့ၣ် အစုဒ်လၢကဆူၣ်ထဲသိး တုၤမစီၣ်သ့ၣ် ထူထူသ့ၣ် စီၤကမါသ့ၣ် ထိထိမ့ၢ်န့ၣ် ယဆိကမိၣ်တအိၣ်ဘၣ်. နပှၤန့ၣ် ယဆိကမိၣ်ဒီး အကွဲးမ့ၢ်တကမၣ်ဖးဒိၣ်ဖးထီဒ် ယဆိကမိၣ်န့ၣ် ထိစိလ့အူတနုာ် အိၣ်ထီၣ်ဝဲတသ့ဧါ, မ့မ့ၢ်ဃၣ် မ့ၢ်စိလ့အူမ့ၢ် ထိမ့ၢ်တဒီဘၣ်ဒီး ဘၣ်ယိၣ်သးလၢအမၤတဘီလီၤမး, မ့ၢ်ကဲ မ့မ့ၢ်ဒၣ်လၢ ကထိ စိလ့အူတလါဘျးအၢနကသံဒ်တအိၣ်ဘၣ်. ယဲယတၢ်ဆိကမိၣ်တဂၤန့ၣ် စိလ့အူကဘၣ်နုာ်လီၤ, ဘၣ်မနုၤစိလ့အူလဲၤခီဖျိလၢညါခါ တုၤမစီၣ်သ့ၣ် ထူထူသ့ၣ် ထိထိမ့ၢ်သ့ၣ် ထဲပှၤဖးဒိၣ်ဖးထီလီၤ စီၤကမါန့ၣ်, အဃိန့ၣ် ထိအ့စ့လီၤ ယဆိကမိၣ်သးဒ် ယနာ်လၢစိလ့အူကနုာ်လီၤ, ယနာ်သပှၢ်ကတၢၢ်လီၤ, နသုနာ်တနာ်ညီ ယတသ့ၣ်ညါက့ဘၣ်, ဟဲနၤနီၤ ကစၢ်ယွၤဆိၣ်ဂ့ၤ.